ဟဲကတဲတၢ်ဒီးသုလီၤ. ယကတဲတၢ်ဒီးဂ့ၢ်ခီၣ်ထံး, ယကတဲတၢ်ဒီးယဖိယလံၤတဒူၣ်, ယကတဲတၢ်ဒီး ပိာ်မုၣ်ကရၢ ကတဲတၢ်ကၠိလီၤ. အခဲအံၤဟဲအိၣ်သကိးတဲသုဟီန့ၣ် ယအဲၣ်ဒိးတဲန့ၣ် သုးမုၢ်ဒိၣ်, သုးမုၢ်ဒိၣ်န့ၣ် မ့ၢ်ကီတၢ်မနုၤလဲၣ်. တၢ်လၢသုးမုၢ်ဒိၣ်န့ၣ် ကဘၣ်မ့ၢ်ဒ်လဲၣ်. သရၣ်ကသိၣ်လိသုဒီး တၢ်လၢသုးမုၢ်ဒိၣ်န့ၣ် ယအဲၣ်ဒိးတဲဟီန့ၣ် သုးမုၢ်ဒိၣ်န့ၣ် မ့ၢ်ဝဲဒၣ်အပှၤကလုာ်တၢ်ဘံၣ်တၢ်ဘၢတၢ်ဒီသဒၢ အထံအကီၢ်ဟီၣ်ခိၣ်တဖၣ်တၢ်ဘံၣ်တၢ်ဘၢတၢ်ဒီသဒၢ နာ်သက့န့ၣ် ခဲန့ၣ် တမ့ၢ်ထဲပကဘၣ်ဒီသဒၢ တၢ်ဘံၣ်တၢ်ဘၢဘၣ်. ပကဘၣ်ဒုးန့ၢ်ဝၤန့ၢ်ဟံးန့ၢ် တၢ်န့ၣ်အဃိန့ၣ် ပသူတၢ်ကတိၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ထူၣ်ဖျဲးဘၣ် မ့ၢ်ဒၣ်အသနၢၣ်တခါလီၤ. အဃိန့ၣ် ယကလဲၤကဒါခီၣ်ထံးမုၢ်ကီၢ် လၢ KF, KF န့ၣ် အလၢညါန့ၣ်န့ၣ်လၢ ပနီၢ်ကွဲးလၢ ကညီဒီကလုာ်ထူၣ်ဖျဲးသုးမုၢ်ဒိၣ်မုၢ်နံၤ လၢလံာ်နံၤလါန့ၣ် တဲတဘၣ်လီၤ. မ့မ့ၢ်ကညီဒီကလုာ်သုးမုၢ်ဒိၣ်မုၢ်နံၤန့ၣ် ဘၣ်အိးထီၣ်လၢတၢ်ပၢၢ်စၢၤဒီး မုၢ်နံၤမုၢ်သီထဲလဲၣ်တအိၣ် ခဲန့ၣ် လၢအခီၣ်ထံးန့ၣ် ကီၢ်သူလ့ၤသုးမုၢ်ဒိၣ်လီၤ. ဘၣ်မနုၤန့ၣ် ယဲယတဲန့ၣ် ကညီဒီကလုာ် လိၣ်ဘၣ်ဝဲဒၣ်ထံကီၢ်ကကိးမံၤလၢ ကီၢ်သူလ့ၤ ဒီးကထူၣ်ဖျဲးထီၣ်အဂီၢ် ဒီးပသုးမုၢ်ဒိၣ်န့ၣ် ပကိးလၢကီၢ်သူလ့ၤသုးမုၢ်ဒိၣ် ဒ်သိးလီၤခိၣ်နၢ်တဲမုၢ်ကီၢ်လီၤ. ခီဖျိန့ၣ် လၢပစးသးခီၣ်ထံးန့ၣ် ပှၤဖီၣ်တၢ်စုကဝဲၤခံဖုသၢဖု ထီၣ်တၢ်မၤလိတထီၣ်ဘၣ်တနီၤ က့ၤပာ်ဖှိၣ်မၤသကိးလၢတၢ်သူၣ်အိၣ်သးအိၣ်ဒီး ယူၤသကိးဝဲလီၤ. နာ်က့န့ၣ် တလဲၤလၢတၢ်ကလုၢ်တဖျၢၣ်ဃီ ကလဲၤလၢတၢ်ဖီၣ်ပျံၤတခါဃီဘၣ်န့ၣ်အဃိန့ၣ်ဒီး ကြၢးမၤနၢၤတၢ် ကြၢးလဲၤလၢအဂ့ၢ်အကျိၤန့ၣ် တလဲၤဘၣ်အဃိန့ၣ် ဖဲတၢ်ဒုးအိၣ်ထီၣ်က့ၤဝဲဒၣ် ကီၢ်သူလ့ၤပဒိၣ်ဒီး ကီၢ်သူလ့ၤသုးမုၢ်ဒိၣ်န့ၣ် ပှၤပာ်ဖှိၣ်တပူၤဃီဒီး ပာ်စူၢ်လီၤ ကၢ်သိးလၢမုၢ်တၢ်ဖးသုနၢ်ပၢၢ်န့ၣ် နာ်သက့န့ၣ် အလဲၤသ့ၣ်ညါတစဲးဖိန့ၣ် တၢ်ပၢၢ်ဆၢတၢ်ဟူးတၢ်ဂဲၤဖီခိၣ်န့ၣ် ဒုးကွဲးဖဲန့ၣ် တၢ်ပၢၢ်ဆၢ လဲၤတရံးသး တဆီတဆီဆီဖီခိၣ်န့ၣ် အမံၤဆီဖဲသး ဖဲတၢ်ပၢၢ်ဆၢန့ၣ် ကီၢ်သူလ့ၤသုးမုၢ်ဒိၣ်လၢ ကီၢ်သူလ့ၤ Armed Forces န့ၣ် အနီၢ်လီၤခံခါ KPLA, KPGF, ကီၢ်သူလ့ၤ People Liberation Army, ကီၢ်သူလ့ၤ Guerrilla Forces အဃိန့ၣ်န့ၣ် တုၤလၢ 2 နံၣ် 3 နံၣ်ဝံၤလီၤခံန့ၣ်န့ၣ် တၢ်ကွၢ်ကဒါက့ၤန့ၣ် က့ၤကဲထီၣ်တခါလီၤ. ခီဖျိန့ၣ် KNLA န့ၣ် မ့ၢ်ဒၣ် KPGF ဒီး KPLA န့ၣ် KNLA, KNDO န့ၣ် အိၣ်လၢခီၣ်ထံးလီၤ. အိၣ်တဘျုးဃီလီၤ. အဃိန့ၣ် ပကွဲးလၢတုၤကဲဖဲန့ၣ် KNDO, KNLA ဖီၣ်စုကဝဲၤ တဖုတဖုတဖုလၢပမၤလၢပပှၤကလုာ်အဂီၢ် ပပၢၢ်ဆၢန့ၣ်မ့ၢ်ဒၣ် ကီၢ်သူလ့ၤအသုးမုၢ်ဒိၣ်လီၤန့ၣ် ပတဲရှဲန့ၣ်န့ၣ် ဒီးလၢပသးလၢ 1949 လၢပသးတၢ်ပၢၢ်ဆၢဒီး ပယူၤက့ၤပမံၤတၢ်န့ၣ်ဝံၤဒီး အိၣ်တဘျုးဃီတုၤလၢခဲအံၤလီၤ. အဃိန့ၣ်န့ၣ် ပှၤလၢပသးနါဘၣ်န့ၣ် ပကွၢ်ကီၢ်သူလ့ၤသုးမုၢ်ဒိၣ်လီၤ. ကီၢ်သူလ့ၤသုးမုၢ်ဒိၣ်န့ၣ် KNDO ထီပထီ ဂီၤကီၢ်ကသးထီ ဂီၤကီၢ်ထီ, အဃိန့ၣ်န့ၣ် ပဘၣ်နၢ်ပၢၢ်ရှဲဒ်န့ၣ်, နာ်က့န့ၣ် မ့ၢ်တရှဲဒံးဘၣ်န့ၣ် ပမူဒါအိၣ်လၢပကမၤရှဲအီၤ, ဒီးတၢ်ခါမ့ၢ်တလိၤတခီန့ၣ် အလီၢ်အိၣ်လၢပဘၣ်မၤလိမၤဃီၤ, တၢ်န့ၣ်အဃိန့ၣ်န့ၣ် ပဘၣ်မၤလိ ပဘၣ်မၤလိမၤဘၣ်မၤရှဲအီၤ, ဒ်သိးလၢမုၢ်ကီၢ်ပိာ်မုၣ်ကရၢခိၣ်တဲလၢ ပကမၤလီၤတံၢ် ပမ့ၢ်ကိးတခါမ့ၢ်တခါ တခါမ့ၢ်တခါလီၤ. အခဲအံၤန့ၣ် ကရၢခိၣ်ကိးတမျိုး, သုးခိၣ်ကျၢၢ်ကိးတမျိုး, ပိာ်မုၣ်ကရၢခိၣ်ကိးတမျိုး တမ့ၢ်ဘၣ်. တခါမ့ၢ်တခါလီၤ. အဃိန့ၣ် ပဘၣ်မၤဘၣ်က့ၤတၢ်တဘျုးမံၤတဘျုးခါဒ်န့ၣ်, အဃိန့ၣ် ယအဲၣ်ဒိးတဲအီၤန့ၣ် သုးမုၢ်ဒိၣ်န့ၣ် ပထံပကီၢ်တၢ်ဘံၣ်တၢ်ဘၢတၢ်ဒီသဒၢ ပပှၤကလုာ်တၢ်ဘံၣ်တၢ်ဘၢတၢ်ဒီသဒၢ ခဲန့ၣ်အိၣ်လၢတၢ်ဂဲၤလိာ်ပူၤ စုကဝဲၤတၢ်ပၢၢ်ဆၢ, အဃိန့ၣ်န့ၣ် နမ့ၢ်ကွၢ်လၢဖဲန့ၣ် ပကွဲးန့ၣ် ပှၤဃ့ထံဃ့ကီၢ်ဒီးဃ့တၢ်ခွဲးတၢ်ဃ့တၢ်သဘျ့လၢတၢ်တီကတီၢ်ဒ်သိးန့ၣ် ပယီၤခိၣ်နၢ်တဲလိၤလိၤလီၤ. သုမ့ၢ်သးဝဲဒုးန့ၣ်, ဒုးန့ၣ်အဃိန့ၣ်ဒီး ပှၤလၢတအဲၣ်ဒိးဖီၣ်လီၤ တၢ်စုကဝဲၤဒီး တအဲၣ်ဒိးဒုးလၢတၢ်စုကဝဲၤတဂၤနာ်က့န့ၣ် ကဲအိၣ်တဘိလီၤကမၣ်, တအဲၣ်ဒိးဃုထၢဘၣ်နာ်က့ ကမၤမၤဒီးဘၣ်ဃုထၢဝဲလီၤ. အဃိန့ၣ် ယအဲၣ်ဒိးတဲန့ၣ် ပတၢ်ဂဲၤလိာ်ခဲန့ၣ်မ့ၢ်ဒၣ် စုကဝဲၤတၢ်ပၢၢ်ဆၢအတၢ်ဂဲၤလိာ် လၢထံသကိးသဲး လၢပပှၤကလုာ်အဂီၢ်, ပပှၤကလုာ်တၢ်မၤနၢၤဖီတၢၣ်အဂီၢ်, အဃိန့ၣ်န့ၣ် အရ့ဒိၣ် ရ့ဒိၣ်, အရ့ဒိၣ်အဃိန့ၣ်န့ၣ် သုးမုၢ်ဒိၣ်န့ၣ် အမူဒါတမ့ၢ်ထဲလၢ အဖီၣ်တၢ်ကျိဒီး အခးတၢ်တခါဘၣ်. အဃိန့ၣ်န့ၣ် တၢ်ပၢၢ်ဆၢန့ၣ် ပမ့ၢ်ကွၢ်က့ၤအဒိန့ၣ် သုမ့ၢ်ဃုသ့ၣ်ညါက့ၤန့ၣ် တၢ်ပၢၢ်ဆၢလၢ ကန့ၢ်ဝဲဒၣ်တၢ်သဘျ့ အပှၤကလုာ်တၢ်ဘံၣ်တၢ်ဘၢတၢ်ဒီသဒၢ ကန့ၢ်ဝဲဒၣ်ကသူၣ်လီၤတၢ်အိၣ်မူန့ၣ် တနီၤနီၤန့ၣ်ဒုးတၢ် တၢ်ကွဲးနီၣ်ဖိ အသီ 10 ဒီး န့ၢ်တၢ်ခွဲးတၢ်သဘျ့လီၤ. အနွံ 10 ဒီး န့ၢ်တၢ်ခွဲးတၢ်သဘျ့လီၤ. အလါ 10 ဒီး န့ၢ်တၢ်ခွဲးတၢ်သဘျ့လီၤ. အနံၣ် 10 ဒီး န့ၢ်တၢ်ခွဲးတၢ်သဘျ့လီၤ. အဝဲဒၣ်န့ၣ်ဘူးထီၣ်နံၣ် 100 လံ. နာ်က့ပှၤပၢၢ်ဆၢတၢ်န့ၣ် နံၣ်လၢအကယၤဘျဲၣ်ဒ်အိၣ်, ယအဲၣ်ဒိးတဲန့ၣ် ခဲလၢာ်ခဲဆ့န့ၣ် အိၣ်ဒီးအကျိၤအကျဲ အိၣ်ဒီးအဒိတဲာ်, ပဃုသ့ၣ်ညါ အဃိန့ၣ်န့ၣ် ဘၣ်မနုၤအဃိလၢ တၢ်ပၢၢ်ဆၢန့ၣ်ကဘၣ် 77 နံၣ်လံဒီး ပန့ၢ်န့ၢ်တၢ်သဘျ့ဒံးဘၣ်န့ၣ် ယတဲညီနုၢ်န့ၣ် တမ့ၢ်လၢ ပယီၤန့ၣ် အဖျဲးတလၢဘၣ် ပလီၤတိၢ် ပလီၤတိၢ်လၢဟံးန့ၢ်တၢ်မၤလိလၢတၢ်ခီဖျိ, ပလီၤတိၢ်လၢပဟံးန့ၢ်တၢ်မၤလိလၢ မူဒါတၢ်မၤမူ, ဝံၤဒီးပလီၤတိၢ်လၢ ပတၢ်ပညိၣ်ဖီတၢၣ် ရှဲရှဲလဲလဲဒီး လဲၤလၢတၢ်နာ်တၢ်မုၢ်လၢ်တဖုတၢ်သးထီၣ်န့ၣ် လီၤတိၢ် လဲၤတၢ်ဘံသးမၤတပ့ၢ်ဘၣ် သးထီၣ်လီၤဘၣ်န့ၣ် လဲၤတပူၤလီၤပတုာ် အဝဲန့ၣ်န့ၣ် ခီဖျိလၢ အတၢ်နာ် တၢ်မုၢ်လၢ် သးထီၣ်တပာ်ဘၣ်အဃိန့ၣ်န့ၣ် တၢ်ကီတၢ်ခဲမ့ၢ်ဘၣ်န့ၣ် လီၤတဲာ်လီၤ. တၢ်လီၢ်မုၢ်ကၢၢ်လၢဝဲ ကိးမုၢ်နကိးတဲန့ၣ် လၢနသးမ့ၢ်ဟးဂီၤလီၤန့ၣ် ဝံၤစုတန့ၢ် ဝံၤခီၣ်တန့ၢ် လဲၤတကဲ မၤတမုာ်မၤတကဲ သးထီၣ် သးထီၣ် အဃိန့ၣ်န့ၣ် ယအဲၣ်ဒိးတဲန့ၣ် ပကလဲၤတၢ်ခဲန့ၣ် ပပှၤကလုာ်အတၢ်လိၣ်ဘၣ် အိၣ်ဒီးတၢ်နာ် အိၣ်ဒီးတၢ်မုၢ်လၢ် ဃုာ်ဒီးသးထီၣ် လဲၤသးထီၣ်အိၣ်လီၤ. တၢ်နာ်တၢ်မုၢ်လၢ်သးထီၣ်မ့ၢ်အိၣ်လံန့ၣ်န့ၣ် တၢ်မနုၤမ့ၢ်ဟဲမၤတံာ်တာ်နၤတန့ၢ်ဘၣ်. ဟဲမၤတံာ်တာ်တသ့ဘၣ်ဒ်လဲၣ်န့ၣ် နတၢ်နာ်အိၣ် ပထုးလီၤတသ့ဘၣ်. နသးထီၣ်အိၣ် ပတဲဟးဂီၤသးဒ်လဲၣ်န့ၣ် တလိၣ်ဘၣ်နသ့ၣ်ညါ နသးထီၣ်အိၣ် သးထီၣ်န့ၣ် ဒီးတၢ်ဂံၢ်တၢ်ဘါလၢနကလဲၤခါဆူညါအဂီၢ် တၢ်ဂံၢ်တၢ်ဘါလၢနကလဲၤခါဆူညါန့ၣ် ဒိးသန့ၤလၢ တၢ်နာ်အဖီခိၣ် တၢ်နာ်ဃုာ်ဒီးတၢ်မုၢ်လၢ်ဃုာ်ဒီးသးထီၣ် အဝဲန့ၣ်န့ၣ် လၢပှဲၤလီၤ. အဃိန့ၣ်န့ၣ် အခဲအံၤဖဲန့ၣ်န့ၣ် တနီၤနီၤဒီးလၢ ပမုၢ်ရိၣ်ခိၣ်သုးပှၤမုၢ်ကၢၢ်န့ၣ် ခီဖျိကီၢ်ဆူၣ်သုဧါ မ့ၢ်မၤန့ၣ် သုကစၢ်ဟဲန့ၣ် အိၣ်ကလုာ်တမံၤမံၤလီၤ. နာ်က့န့ၣ်န့ၣ် ယအဲၣ်ဒိးတဲန့ၣ်န့ၣ် ပဝဲပဟဲအိၣ်လီၤချၢခံန့ၣ် ပဟဲအိၣ်မူဒါကိးဂၤဒဲးလီၤ. ပာ်လုၢ်ပာ်ပှ့ၤလီၤသုသးကိးဂၤဒဲး အိၣ်ဆူၣ်အိၣ်ချ့ဂ့ၤ အိၣ်ဆူၣ်အိၣ်ချ့တဂ့ၤဘၣ် ခိၣ်နူာ်ဂ့ၤ ခိၣ်နူာ်ကဘဲ ခိၣ်နူာ်ဃၢ အိၣ်ကလုာ်တမံၤမံၤလီၤ. နာ်က့န့ၣ် လၢသုတၢ်လၢ်န့ၣ် တဂၤတဂၤတဂၤဒၣ်ဝဲန့ၣ် အိၣ်ဒၣ်လီၤဆီဆီလၢ ပှၤကွဲးကူဒိန့ၣ် ပှၤကွၢ်လိတသ့ဘၣ်တန့ၢ်ဘၣ်ဝဲဒၣ်. အဃိန့ၣ် ပာ်လုၢ်ပာ်ပှ့ၤလီၤသုသး ယဟဲကဲသုးန့ၣ် ယမၤတၢ်တသ့နီတမံၤဘၣ် ယမၤတၢ် ယဘၣ်မၤဒ်လဲၣ် နာ်က့န့ၣ် သုသရၣ်အိၣ် တၢ်ထူၣ်စုနဲၣ်ကျဲအိၣ် တၢ်သိၣ်သးအိၣ် တၢ်မၤကျဲအိၣ် အဃိန့ၣ် ဖဲပမၤသ့ပမၤ ဒ်သိးယတဲညီလီၤ ပကဘၣ်ကဲတၢ်မဲာ်နီၤ ပဘၣ်ကဲတၢ်ခိၣ်နီၤ ပဘၣ်ကဲတၢ်တီဖၢနီၤ ပဘၣ်ကဲတၢ်ဂၤမံၤဂၤမံၤ အန့ၣ်မးနၤမနၤဂၤပှဲၤ အဃိန့ၣ် အိၣ်လၢအိၣ်ပှဲၤလီၤ အိၣ်ဒၣ်တခါလၢပကဘၣ် ပာ်လုၢ်ပာ်ပှ့ၤလီၤပသး ပာ်လုၢ်ပာ်ပှ့ၤလိာ်ပသး ဒီးပာ်လုၢ်ပာ်ပှ့ၤမူဒါတၢ်မၤလီၤ. တၢ်လၢန့ၣ် ဟ့ၣ်သုတၢ်မၤလိ ဟ့ၣ်သု သုကံၢ်သုကီ သုကဒိၣ်ထီၣ်ထီဒီးခါဆူညါ သုလဲၤတၢ်ကထံကတီၤအဂီၢ်လီၤ. တၢ်ကီတၢ်ခဲလၢ ပကဘၣ်ကွၢ်ဆၢၣ်မဲာ်တခါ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 န့ၣ် ယတဲညီနုၢ်န့ၣ် မူခိၣ်ဖီလာ်ဟီၣ်ခိၣ်ဖီခိၣ်တၢ်သီလိာ်နီတမံၤလီၤ အိၣ်ဒၣ်တၢ်လီၢ်လံၤခဲလၢာ်လၢဘၣ်ခီဖျိသးလံလီၤ. အဃိန့ၣ် တၢ်ကီတၢ်ခဲလၢသုကွၢ်ဆၢၣ်မဲာ်တခါတခါန့ၣ် မ့ၢ်ဒၣ် တၢ်ခွဲးတၢ်တခါလၢသုကသူၣ်ထီၣ်သုကံၢ်သုကီ တၢ်နာ် တၢ်နာ်န့ၢ်လီၤသး လၢတၢ်ဖံးတၢ်မၤ ကဒိၣ်ထီၣ်အါထီၣ်လီၤ. မ့ၢ်လၢသုခီဖျိဘၣ်တၢ်တခါတခါန့ၣ် မ့ၢ်ဒၣ်တၢ်လၢအသူၣ်ထီၣ်သုကံၢ်သုကီဒီး သုဂံၢ်သုဘါဒီး သုတၢ်နာ်န့ၢ်လီၤသးမးလီၤ. တမ့ၢ်တၢ်ခီလီၤလီၤ တၢ်တခါလၢတခါအဂီၢ် တခါလၢတခါအဂီၢ်ခဲလၢာ်လီၤ. အဃိန့ၣ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲက့ၤ တၢ်နးတၢ်ဖှီၣ်တၢ်ခဲန့ၣ် အမၤပှံာ်ထီၣ်သု အမၤကျၢၤထီၣ်သု အမၤဒိၣ်ထီၣ်ယိာ်ထီၣ်သုတၢ်စူၢ်တၢ်နာ်ဒီး သုတၢ်တူၢ်ခိၣ်ဘၣ်သးခါဆူညါလီၤ. နဟါ အဃိန့ၣ် ခဲအံၤန့ၣ် လီၤဆီဒၣ်တၢ်သုးသီဖိန့ၣ် သုအိၣ်လၢသုထံၣ်န့ၣ် ပှၤကူၣ်ထီၣ်မီၤကွံာ်လံဘၣ်. သုကဂဲၤထၢၣ်ဖဲသုအဲၣ်ဒိးဂဲၤထီၣ် သုကဂဲၤထၢၣ်ဂီၤဂီၤ သုကမၤမနုၤမနုၤ အိၣ်ကလုာ်မနုၤလီၤ. နာ်က့န့ၣ် ပအိၣ်လၢတၢ်လီၢ်တခါပူၤန့ၣ် ပကဘၣ်လဲၤလၢတၢ်သိၣ်သီတခါပူၤ ဒီးပကဘၣ်လဲၤတကိးမၤတကိး အသနၢၣ်အါခါအမှံၤနာ်က့န့ၣ် တၢ်ပညိၣ်တခါ လၢကျဲတဘိဃီညါန့ၣ်န့ၣ် တၢ်မၤလိဝဲအံၤန့ၣ် မ့ၢ်တၢ်ခီၣ်တကးတခါ အဃိန့ၣ်န့ၣ် အခဲပမၤလိလၢပကမူတကိးပကလဲၤတကိး ပအါဂၤ အါမံၤအါကလုာ် တၢ်ဆိကမိၣ်အါမံၤအါခါနာ်က့ ပကဘၣ်ဆိကမိၣ်တကါ ပကဘၣ်လဲၤဒ်အံၤ ပဖီတၢၣ်ဒ်န့ၣ် ပကျဲဒ်န့ၣ် ပကမူလၢသ့ၣ်ဂီၤတခါဃီန့ၣ် ပတၢ်မၤလိဝဲန့ၣ်လၢပဝဲသ့ၣ်ကိးဂၤဒဲးအဂီၢ် အဃိန့ၣ်န့ၣ် သုမ့ၢ်ဆိကမိၣ်ထံထံသိးလၢသုလီၢ်န့ၣ် သုကအိၣ်တၢ်တအိၣ်မီၤကွံာ်လံဘၣ်ဒီး ပတကးကူကးဒ်သိးသိး အကးဆ့ကးဝါနီၢ်ဂီၤနီၢ်လါနီၢ် နာ်က့တုၤလၢသုအိၣ်လၢပျီန့ၣ် တၢ်ဒ်သိးအိၣ်ဒ်သိး မံလၢဆၢကတီၢ် အီၣ်လၢဆၢကတီၢ် ဆၢထၢၣ်လဲၤမၤဟူးဂဲၤ တၢ်ဟူးတၢ်ဂဲၤခဲလၢာ်ခဲဆ့န့ၣ် မ့ၢ်ဒၣ်လၢ ပခါဆူညါအဂီၢ်လီၤ. ဘၣ်မနုၤန့ၣ် ပမ့ၢ်အိၣ်လၢပဒူသီပကစၢ်ယံာ်ကၢ်ခီန့ၣ်န့ၣ် ပကအိၣ်ဂဲၤထၢၣ်ပလဲၤလိာ်မူကၢ်န့ၣ်လီၤ ပမၤညါလီၤ. နာ်က့န့ၣ် အမျးကယၤတပှဲၤဘၣ်. တၢ်လၢပှၤကညီတဂၤက့ၤလီၤန့ၣ်န့ၣ် တၢ်ဟူးတၢ်ဂဲၤကဘၣ်အိၣ်ဒ်လဲၣ်, ဘၣ်ဟူးခိၣ်သးဒ်လဲၣ်, ကိာ်ဘိဒ်လဲၣ်, စုဒ်လဲၣ်, ခီၣ်ဒ်လဲၣ်, ဖံးဘၣ်ကံၢ်ဒုၣ်ဖံးဘၣ်ကဂဲၤ တၢ်ခဲလၢာ်ခဲဆ့န့ၣ် ခဲကၢ်သိးသုမၤက့ၤလီၤကျဲတၢ်မၤလိန့ၣ် တမ့ၢ်ထဲအဝံၤဖဲဘၣ်. သုမ့ၢ်က့ၤလၢသုလီၢ်ဒၣ်လဲာ် သုမ့ၢ်အိၣ်လၢမူဒါတၢ်မၤပူၤဒၣ်လဲာ်န့ၣ် တၢ်လၢ က့ၤလီၤကျဲတၢ်မၤလိကၢ်သိးလၢပတဲလဲၣ် တၢ်ဂဲၤလိမ့မ့ၢ်လၢ ကီၢ် exercise န့ၣ် အဃိန့ၣ် ပဘၣ်ကၠီလိ ပဘၣ်မၤ ပဘၣ်မၤတဘျုးဃီလီၤ. အဃိန့ၣ် ဒ်သိးနဂဲၤထီၣ်ဒီးကိာ်ဘိဆူၣ် နဘၣ်မၤဟူးမၤဂဲၤဒ်လဲၣ် ဘျီန့ၣ်ခိၣ်ဖီထီၣ်ထိၣ်ပျၢ်ဖိဟူးထီၣ်ဂဲၤထီၣ် ဘျီက့ၤမၤဟူးဂဲၤထီၣ် ခိၣ်နူာ်အသွံၣ်ကျိၤအမ့ၢ်သွံၣ်ကျိၤအမတၤ ဂ့ၤလၢတၢ်အိၣ်ဆူၣ်ချ့လီၤ ဂ့ၤလၢပခါဆူညါလၢပတၢ်အိၣ်ဆူၣ်ချ့ဒီး ဂုာ်ကျဲးကမၣ်အဂီၢ် အဝဲန့ၣ်န့ၣ် တမ့ၢ်တၢ်ခီလီၤဘၣ် နၢ်ဟူဧါ. စံၣ်လီၤပျီပူၤဒီး မၤဟူးခိၣ်သးခံ မၤဟူးကိာ်ဘိ မၤဟူးယီၤဒ့ မၤဟူးခီၣ်လ့ၣ်ခိၣ် မၤဟူးခီၣ်ကဘ့ၣ် ခဲလၢာ်ခဲဆ့န့ၣ် အဘျုးအိၣ်ဖှိၣ်လၢ ပတၢ်အိၣ်ဆူၣ်ချ့ဒီး ပထူၣ်ပျၢ်ပဂံၢ်ပဘါခါဆူညါအဂီၢ်န့ၣ်န့ၣ် တမ့ၢ်တၢ်ခီလီၤနီတခါဘၣ်. မၤလၢတၢ်သူၣ်အိၣ်သးအိၣ်ဒီးကၠီလိအီၤဒီး သုမ့ၢ်တထီၣ်လၢတၢ်မၤလိဒၣ်လဲာ်န့ၣ် ပဘၣ်မၤအီၤ တဘျီဃီပဘၣ်မၤလီၤ. ပအိၣ်လၢဖုလၢဝ့ၢ် ပအိၣ်လၢလီၢ်ဘၣ်ကျဲဘၣ် မုၢ်ဆ့ၣ်ဒီး ကဘၣ်ဆ့ၣ်နီၤလၢ တၢ်ကဒုဖီလာ်မ့တမ့ၢ် ကဆ့ၣ်နီၤလၢ တၢ်မၤလီၢ် ဒီးစုတဝံၣ်ခီၣ်တဝံၣ် ထူၣ်ပျၢ်တဘၣ်ဂီၢ်ဘၣ်, ကဘၣ်ဟံးတၢ်ဆၢကတီၢ်လၢကဘၣ်ဃ့ၢ်ဒီးကဘၣ်မၤဝဲ exercise န့ၣ် တီၢ်တၢ်စုတီၢ်တၢ်ခီၣ် တီၢ်တၢ်သူၣ်ဖှံဘၣ် ခိၣ်သၣ်ခံ မၤထီၣ်ကပၢၤမၤမ့ၢ်မ့ၢ် ဘၣ်မၤတၢ်န့ၣ် အမ့ၢ်မၤတၢ်န့ၣ်ဘၣ်န့ၣ် အထူၣ်ပျၢ်ခဲလၢာ်အဖံးအညၣ်န့ၣ် က့ၤဘၣ်လီၤဘၣ်စးလၢအိၣ်ဆူၣ်ချ့ဒီး တၢ်အိၣ်ဆူၣ်မၤတၢ်ဒီး တၢ်အိၣ်ဆူၣ်ချ့န့ၣ် ဖီၣ်မုၢ်လိာ်သးအဃိန့ၣ်န့ၣ် အဝဲန့ၣ် တမ့ၢ်တၢ်ဖီလီၤနီတခါဘၣ်. သုထီၣ်တၢ်မၤလိ ဂံၢ်ခီၣ်ထံးတၢ်မၤလိဒၣ်လဲာ် မ့ၢ်တၢ်လုၢ်ပှ့ၤလၢ သုကဘၣ်မၤအီၤဒီး သုကဘၣ်ကွၢ်လိဒီး သုကဘၣ်တူၢ်လိာ်မၤထွဲအီၤဂ့ၤကတၢၢ်လီၤ. နဟါလၢသဝီတဖျၢၣ်တဖျၢၣ်န့ၣ် နကထံၣ်ဒၣ် အလၢအပိာ်မုၣ်လီၤ အိၣ်လၢသဝီပူၤ, ဒီးန့ၣ်အပိာ်ခွါန့ၣ်ဆူၣ်ဘၣ် ပိာ်ခွါန့ၣ် လဲၤကဲသုးအမ့ၢ်ဟးမၤတၢ်ဒ်အကန့ၣ်, အပိာ်မုၣ်န့ၣ် အတဟးမၤတၢ်ကြီကြီဘၣ် တကဲသုးဘၣ်. ဒီးန့ၣ် ပပှၤသးပှၢ်လၢညါတကလုာ်န့ၣ် ဖဲလီၤ ပချုးန့ၣ်န့ၣ် ပမိၢ်ပပၢ်အစိၤန့ၣ် တၢ်လၢသုးန့ၣ် ပှၤပိာ်ခွါတၢ်မၤလီၤ တမ့ၢ်ပိာ်မုၣ်တၢ်မၤဘၣ်. ဆိကမိၣ်ဒ်န့ၣ် ဒီးတဲထီၣ်ဖျဲးဝဲဒ်န့ၣ် အတမ့ၢ်ဘၣ်. အဃိန့ၣ် တၢ်ပဆါန့ၣ် ယံာ်လၢခဲန့ၣ် တၢ်လၢပကြၢးပာ်ဖှိၣ်ပှၤဘၣ် တၢ်လၢပကြၢးပာ်လုၢ်ပာ်ပှ့ၤပှၤလုၢ်ပာ်ပှ့ၤဧါ, တၢ်လၢဘၣ်ရိၣ်ဖှိၣ်ပာ်ဖှိၣ်မၤသကိးန့ၣ် အသနၢၣ်လီၤစၢ်တခါတခါ တပှဲၤဘၣ်အဃိန့ၣ်န့ၣ် ပတၢ်လီၤကၣ်အဃိန့ၣ် ပဘၣ်လဲၤခီဖျိဒီးယံာ်ဆၢဆၢဒ်န့ၣ်လီၤ. အဃိန့ၣ်န့ၣ် ပိာ်မုၣ် ယကတဲပူၤကဲဒီး ပိာ်မုၣ်လၢန့ၣ် စုကဝဲၤသဲးကၠိဖိအပိာ်မုၣ်လၢန့ၣ်န့ၣ် အဝဲ သုးမုၢ်ဒိၣ်အပိာ်မုၣ် တၢ်မၤလၢ ပိာ်ခွါမၤတသ့ဘၣ် တၢ်လၢပိာ်ခွါမၤတန့ၢ်ဘၣ်န့ၣ် သုမၤသ့သုမၤန့ၢ် ဘၣ်မနုၤန့ၣ်န့ၣ် တၢ်တ့ဝဲလီၤဆီ လုၢ်လၢ်လီၤဆီ တၢ်စံးဘျုးပှီလီၤဘၣ်လီၤဆီ တၢ်လၢ်လီၤဆီ အသနၢၣ်လီၤဆီ တၢ်လီၤဆီလၢန့ၣ်မ့ၢ်လၢတခါဃီလၢကပာ်ဖှိၣ်မၤသကိးအဂီၢ်လီၤ. အဃိန့ၣ်န့ၣ် အဝဲန့ၣ်န့ၣ် ပိာ်မုၣ်ကရၢ အဝဲဟဲထီၣ်ဒၣ် စုကဝဲၤသဲးဘၣ်လိန့ၣ် ယတဲခါဆူညါန့ၣ် ကဘၣ်ကဲကီၢ်ဆၣ်ခိၣ်နီၤ ကီၢ်ရ့ၣ်ခိၣ်နီၤ ကဲဝဲၤကျိၤခိၣ် ကဘၣ်ကဲလၢ အဝဲတၢ်ဒီသဒၢဝဲၤကျိၤဘၣ်သ့ၣ်ညါလီၤ ကဘၣ်ကဲ ကဘၣ်ကဲ အခဲန့ၣ်န့ၣ် နမ့ၢ်ဟးကွၢ်န့ၣ် ကီၢ်ရ့ၣ်ခိၣ်န့ၣ် ကီၢ်ရ့ၣ်ခိၣ်ကီၢ်ဆၣ်ခိၣ်န့ၣ် အဝဲအပိာ်မုၣ်တဒံးဘၣ် တဘၣ်ဒံးဘၣ် မျးကယၤတပှဲၤဒံးဘၣ်. အဃိန့ၣ်ခဲန့ၣ်န့ၣ် တၢ်တီခိၣ်မဲဒၣ်လၢတၢ်လီၢ်ဖဲလဲၣ်ဖဲလဲၣ်ဂ့ၤန့ၣ် အပိာ်မုၣ်လၢကဘၣ်ဟံးအါထီၣ်မူဒါန့ၣ် အလီၢ်အိၣ်ဒီဒူၣ် ပိာ်မုၣ်န့ၣ် လၢအသနၢၣ် ပိာ်ခွါန့ၣ်လၢအသနၢၣ် ပဘၣ်ပာ်ဖှိၣ်မၤသကိး အသနၢၣ်ပှဲၤန့ၣ် ပဘၣ်ပာ်ဖှိၣ်မၤသကိးအါထီၣ် ပာ်လုၢ်ပာ်ပှ့ၤသးအါထီၣ် ပကလဲၤသကိးမၤသကိးဒ်သိးသိး ပလဲၤသကိးမၤသကိးတဂၤလၢ အဝဲလီၤဆီသးအါခါနာ်က့လၢတၢ်ဘျုးတခါဃီလၢ တၢ်လဲၤကျဲလဲၤကျဲတခါဃီအဂီၢ် အန့ၣ်ပိာ်မုၣ်ကိးဂၤဒဲးဘၣ်ပာ်ဖှိၣ်သး နဝၤ အခဲန့ၣ်ပိာ်မုၣ်န့ၣ် အဖျိထီၣ် 10 ဖျိ JC ဒီဒီထဲလီၤ တဘီတလီၤဘၣ် သုမ့ၢ်ပာ်လုၢ်ပာ်ပှ့ၤသုသးဒီး သုပာ်လုၢ်ပာ်ပှ့ၤသုခိၣ်နူာ်ဒီး သုတၢ်ကူၣ်ဖီၣ်ပာ်သး သုမၤလိတခီခီ ကျဲကဲထီၣ်တခီခီန့ၣ် ခီခီခဲလၢာ်လီၤ. အဃိန့ၣ်န့ၣ် တလိၣ်သးဆံးသးဂီၤနီတဂၤဘၣ် ကိးဂၤဒဲး နဝၤ အဃိန့ၣ် ပဝဲသ့ၣ်ကိးဂၤဒဲးန့ၣ် ယအဲၣ်ဒိးတဲန့ၣ် ပတဘၣ်ဆိကမိၣ်ဆံးလီၤသးဘၣ်. ပလုၢ်ပပှ့ၤအိၣ်လၢတၢ်လီၢ်ကိးတီၤဒဲး လၢတဂၤလၢပသနၢၣ်ကိးဂၤဒဲးလီၤ. ပထီၣ်ဘၣ်ကၠိဂ့ၤ တထီၣ်ဘၣ်ကၠိဂ့ၤ တၢ်လၢ်လၢအအိၣ်ဒီးပှၤန့ၣ် ပတထုးထီၣ်ဘၣ် ပတသ့ၣ်ညါခဲလၢာ်ဘၣ်. နာ်က့တၢ်လၢ်ခူသူၣ်အိၣ်ဒီးပဝဲသ့ၣ်ကိးဂၤဒဲးလီၤ. ပကဒီးသူသးလၢပပှၤကလုာ်အဂီၢ်ဒ်လဲၣ်, လၢပှၤအါဂၤအဂီၢ်ဒ်လဲၣ်. နဝၤ အဃိန့ၣ် သဲတုၤဖဲန့ၣ် ပာ်လီၤသုမၤဘၣ်သုပှၤကလုာ်တၢ်မၤ ပှၤအါဂၤတၢ်မၤ, သံမ့ၢ်ဂ့ၤ, ဆါမ့ၢ်ဂ့ၤ, လီၤဘှံးလီၤတီၤမ့ၢ်ဂ့ၤ, ပှၤအါဂၤ, ပှၤကလုာ်, ပပှၤကလုာ်အဂီၢ်, ပပှၤကလုာ်ပထူၣ်ဖျဲးအဂီၢ် လၢသနၢၣ်တခါ ယဟံးမူဒါယမၤ သ့ၣ်ညါလီၤသုသးလၢသုမၤလၢပှၤအါဂၤအဂီၢ် တမ့ၢ်သုကစၢ်အဂီၢ်ဘၣ်, တမ့ၢ်သုဟံၣ်ဖျၢၣ်အဂီၢ်ဘၣ်, သုမိၢ်သုပၢ်အဂီၢ်တမ့ၢ်ဘၣ်, သုပှၤဒီတကလုာ်အဂီၢ်, လၢထံကီၢ်တၢ်သဘျ့အဂီၢ်, လၢပှၤလၢခံတစိၤအဂီၢ်, သုကမၤတၢ်တခါတခါန့ၣ် ပာ်ဖျါသး, တၢ်တူၢ်ထဲယၤလၢတၢ်ကရၢကရိတၢ်မၤ, ယဘၣ်ဟဲကဲသုး, ယကဘၣ်အိၣ်လၢတၢ်လီၢ်ခံဂၤ, ယကဘၣ်အိၣ်လၢတၢ်မဲာ်ညါ, ယကဘၣ်မၤမူဒါဒ်လဲၣ်, မူဒါလၢလီၤဘၣ်ယၤမၤဂ့ၤကတၢၢ်, တၢ်ဝဲန့ၣ်န့ၣ် တမ့ၢ်ယအဲၣ်ဒိးမၤဘၣ်, တၢ်လၢယဘၣ်မၤအဃိန့ၣ် ယဘၣ်မၤလၢတၢ်သူၣ်အိၣ်သးအိၣ်လီၤ. ဒီးတၢ်ဝဲန့ၣ် တမ့ၢ်ယဂီၢ်ဘၣ်, ယပှၤဒီတကလုာ်အဂီၢ်လီၤ, ပှၤအါဂၤအဂီၢ်လီၤ, မ့ၢ်သံမ့ၢ်ဆါမ့ၢ်ဘၣ်ဒိန့ၣ် ပှၤအါဂၤအဂီၢ်, ပမ့ၢ်သံဒၣ်လဲာ်န့ၣ် ပကဲမၤထူရၤန့ၣ် တနံၤတဘျီ ပပှၤကလုာ်သ့ၣ်နီၣ်ဘၣ်လၢပမ့ၢ်မၤထူရၤလၢပှၤအါဂၤအဂီၢ် ပဟ့ၣ်လီၤသးသမူလီၤ. ပဘၣ်ပာ်ဖျါလီၤသးဒ်န့ၣ်လီၤ. နဝၤ တၢ်သံန့ၣ် ပကပျံၤအီၤလီၤ, ပပျံၤပပျံၤကိးဂၤဒဲးလီၤ. နာ်က့န့ၣ် အဆၢကတီၢ်ဘၣ်န့ၣ် ပဂ့ၢ်တပှၤဘၣ်သံကိးဂၤဒဲးလီၤ. အဃိန့ၣ် တၢ်သံန့ၣ် တမ့ၢ်အိၣ်လၢနစုပူၤယစုပူၤဘၣ်. တၢ်လၢ်လၢအိၣ်ဒီးသုခိၣ်နူာ်လၢသုခိၣ်နူာ်ဒီးတၢ်လၢ်ဒီး ပာ်လုၢ်ပာ်ပှ့ၤသးဒီးအိၣ်မူဒီးမၤအီၤဝံၤလီၤ. ပကမူဆူမဲာ်ညါ ပှဲၤနံၣ်ပှဲၤလါ ဆံးအါဆံးတဂၤ ပတသ့ၣ်ညါလီၤတံၢ်ဘၣ်. ဖဲပမူတနံၤအီၤန့ၣ် ပာ်လုၢ်ပာ်ပှ့ၤလီၤပသးလၢပမူတနံၤအီၤတနံၤအီၤ ပကမၤတၢ်လၢအဂ့ၢ်ပှ့ၤအိၣ်လၢအခီပညီအိၣ် ဘၣ်လံပှဲၤန့ၣ် နဝၤ အဃိန့ၣ် ပပှၤကလုာ်လိၣ်ဘၣ်ပှၤ, ပဘၣ်ပာ်ဖှိၣ်မၤသကိးအါထီၣ်, ပမၤတ့ၢ်လံအီၤ အနံၣ် 70 ဘျဲၣ်လံ, ပတၢ်သဘျ့ ပတၢ်မ့ၢ်လီၤဖီတၢၣ်တတုၤဘၣ်. အလီၢ်အိၣ်လၢပဝဲပဘၣ်ဝဲဒၣ် ပဘၣ်ကွၢ်က့ၤ အလိၣ်ဒံးဖဲလဲၣ်, လိၣ်ဒံးဖဲလဲၣ်, ဘၣ်မၤဂ့ၤဒ်န့ၣ်, ဘၣ်မၤဘၣ်ဒ်န့ၣ်, ဘၣ်ထုးနုာ်အါဒ်န့ၣ်, ဘၣ်ပာ်ဖှိၣ်အါထီၣ်ဒ်န့ၣ်, အလီၢ်အိၣ်သးသပှၢ်ကတၢၢ်လီၤ. အဃိန့ၣ်န့ၣ် ပဝဲသ့ၣ်ကိးဂၤဒဲး ပမၤတၢ်လၢပပှၤကလုာ်အဂီၢ် တၢ်ကရၢကရိ, တၢ်တခါမ့မ့ၢ်လၢယပှၤကလုာ်အဂီၢ် အဂ့ၢ်အကြၢး ယကမၤအီၤ, မ့မ့ၢ်လၢ တဂ့ၤတကြၢးလၢယပှၤကလုာ်အဂီၢ် တၢ်ကရၢကရိ မၤအီၤတဂ့ၤ, ဘၣ်လံ မၤပှဲၤန့ၣ်ဘၣ်လီၤ. တၢ်လၢဂ့ၤတကြၢးမၤ, တၢ်လၢတဂ့ၤတကြၢးမၤတဂ့ၤ, ယမၤတၢ်အံၤန့ၣ်လၢပှၤအါဂၤအဂီၢ်, လၢယပှၤကလုာ်အဂီၢ်, တၢ်ဝဲန့ၣ် ယမ့ၢ်မၤန့ၣ် လၢယပှၤကလုာ်အဂီၢ်တဂ့ၤဘၣ်, လၢပှၤအါဂၤအဂီၢ်တဂ့ၤဘၣ်, တကြၢးဘၣ်, မၤတဂ့ၤ, ပကဘၣ်မၤနၢၤလိာ်သးန့ၣ် တၢ်မၤနၢၤခဲလၢာ်ခဲဆ့ဒိၣ်ကတၢၢ်န့ၣ်မ့ၢ် တၢ်မၤနၢၤလိာ်က့ၤသးလီၤ. သးန့ၣ် အိၣ်ဝဲဒၣ်ကလုာ်ကလုာ်မ့ၢ်မနုၤနာ်က့န့ၣ် ပဘၣ်နၢၤပသး ပဘၣ် control ပသးလၢပခိၣ်နူာ်ပတၢ်ပဲာ်ထံနီၤဖးအဃိလီၤ. နဝၤ အဃိန့ၣ်န့ၣ် ဟံးထီၣ်တၢ်မၤလိ အဝဲ 2 လါ 3 လါ အသီ 20 မ့ၢ်ပှဲၤ သုကက့ၤလၢသုလီၢ်သုကျဲ တၢ်ကဃုထၢသုဒံး, တၢ်ကဃုထၢသုဒံး ယဟဲဃုထၢဒံး, ဖဲပိာ်မုၣ်ကျါမုၣ်ခွါကျါ ယဟဲဃုထၢဒံး, တၢ်မၤလိမ့ၢ်ဘၣ် ယဟဲဃုထၢသုဒံး. ဘၣ်မနုၤန့ၣ် ပတၢ်ဆိကမိၣ်ဒီဒူၣ်လၢပလိၣ်ဘၣ်ဖဲန့ၣ် ပလိၣ်ဘၣ်ဖဲန့ၣ် ပလိၣ်ဘၣ်ဖဲန့ၣ်အိၣ်ဒံး, အဃိန့ၣ် ပဟဲဃုထၢဒံး နဝၤ အတကတၢၢ်ဖဲဘၣ် ဝံၤဒီး ခါဆူညါနာ်က့န့ၣ် တၢ်ဃုထၢသုန့ၣ် တမ့ၢ်ဃုထၢဖဲန့ၣ်ဒီး ပတုၤလၢသးပှၢ်သံဘၣ်, ဃုထၢဖဲန့ၣ်ဝံၤန့ၣ် လၢခံန့ၣ် တၢ်ဆီတလဲအိၣ်ဒံး ဘၣ်လဲၤဖဲလဲၣ် ဘၣ်မၤဖဲလဲၣ်အိၣ်ဒံး. အဃိန့ၣ် မူဒါန့ၣ်အမူလီၤ ပနီၢ်ကစၢ်ပမူလီၤ ပမူ မူလၢမူဒါဖိလီၤ အမူ ပမၤပပှၤကလုာ်တၢ်မၤလၢ ပတၢ်မူတၢ်သးအိၣ်ဟါပမၤအီၤ, ပမ့ၢ်သံလီၤပမၤတသ့လၢၤဘၣ်. ဖဲပမူဟါန့ၣ် ပကဒိးသူသးဒီး ပကမၤသကိးဂ့ၤကတၢၢ် နဝၤ သရၣ် သရၣ်ဂၤဒီး အဝဲန့ၣ် သုကဲသရၣ်န့ၣ် တၢ်လၢသရၣ်န့ၣ်န့ၣ် ကပကကဲဒိတဲာ်လၢ အဝဲပှၤတၢ်မၤလိဖိအဂီၢ်, တၢ်အိၣ်တၢ်ဆိးတၢ်အီၣ်တၢ်အီတၢ်ပာ်ယုၢ်ပာ်နါတၢ်ဟူးတၢ်ဂဲၤခဲလၢာ်ခဲဆ့န့ၣ် ကဲဒိတဲာ်ဒီး ကကဲဝဲဒၣ်တၢ်ကွၢ်လိအဂီၢ်န့ၣ် သုမ့ၢ်သရၣ်, ပကမၤ သုပျဲၢ်ကမၤလိသုအိၣ်, တၢ်လၢသရၣ်န့ၣ် အိၣ်ခံမံၤ အကဲသရၣ်ဒီးအသိၣ်လိတၢ်ဒီး အသိၣ်လိတၢ်ဒီးမၤယုာ်တၢ်န့ၣ် လဲၤလီၤတၢ်အိၣ်ခါ, သရၣ်ဝဲတခါမးန့ၣ်န့ၣ် ဖဲအိၣ်ဝဲဆိးဝဲန့ၣ်န့ၣ် လီၤကွၢ်လိ လီၤပာ်ဃုာ်မၤသကိး လီၤကွၢ်န့ၣ် အကျိၤအကျဲလီၤကွၢ်လိလၢမၤဒိးအဃိန့ၣ် ကဲပသရၣ်, အဃိန့ၣ် သရၣ်န့ၣ်အိၣ်ခံမံၤ, အဃိန့ၣ် တမံၤမ့ၢ်န့ၣ် ယအဲၣ်ဒိးတဲန့ၣ် တၢ်လၢသရၣ်န့ၣ် ကမ့ၢ်ဝဲဒၣ် တၢ်ပနီၣ်တခါလၢ ဖိလံၤကွၢ်လိ ပှၤကၠိဖိကွၢ်လိ ကဟံးန့ၢ်အမံၤဒိ ကဟံးန့ၢ်ဝဲဒၣ်တၢ်ကွၢ်လိကွၢ်ဒီအဂီၢ်, အဃိန့ၣ်န့ၣ် သရၣ်ကနၣ်မူဒါအိၣ်က့ၤ တမ့ၢ်ထဲသိၣ်လိဝံသးမုာ်ဘၣ်, တၢ်ပအိၣ်တၢ်တဲ တၢ်အိၣ်တၢ်ဆိး တၢ်ခဲလၢာ်ခဲဆ့န့ၣ် ကကဲဒိတဲာ်လၢ အပုၢ်ဖိအဂီၢ် လၢတၢ်လၢတၢ်ဖီလာ်အဂီၢ် တၢ်လၢပှၤကၠိဖိအဂီၢ် အဝဲန့ၣ် ပမူဒါအိၣ်က့ၤ ပသူၣ်ဒီးသကိး ပသုးမုၢ်ဒိၣ် အိၣ်ဒီးတံၢ်ကၠီ အိၣ်ဒီးသုးသ့ၣ်ဘၣ်ကီၢ်ဂီၢ် ပမူဒါအိၣ်ကိးဂၤဒဲးလီၤ. ယၤနာ်က့ ယကမၤလိလၢတၢ်ခီဖျိလီၤ ယကမၤလိယကကွၢ်, ဒီးသုဝဲသ့ၣ်န့ၣ် သုမၤလိသုကွၢ် ဒီးသုဝဲသ့ၣ်သုကွၢ်မၤလိသုကွၢ် တစိၤလဲၤတစိၤဟဲလီၤ ကလဲၤဝဲတဆီတဆီဆီတၢ်န့ၣ်လီၤ. အဃိန့ၣ်န့ၣ် လၢပတၢ်ပညိၣ်ဖီတၢၣ်န့ၣ် ပပှၤဒီကလုာ်အဂီၢ် ပတၢ်သဘျ့အဂီၢ် တၢ်ဃုထၢပှၤ ယကမၤဂ့ၤကတၢၢ် ယကပာ်လုၢ်ပာ်ပှ့ၤလီၤယသးဒီး ယကပာ်လုၢ်ပာ်ပှ့ၤမူဒါ ဒီးယကပာ်လုၢ်ပာ်ပှ့ၤသးကဒဲကဒဲ ပာ်ဖှိၣ်မၤသကိးအလီၢ်အိၣ်ပှၤကတၢၢ်လီၤ. နဝၤ တၢ်ခဲလၢာ်ခဲဆ့န့ၣ်အိၣ်ဒီးအဝဲ အကျိၤအကျဲအိၣ်ဒီး တၢ်မၤလိမၤဒိးအကျိၤအကျဲခဲလၢာ်န့ၣ် ပမ့ၢ်မၤလိန့ၣ် ပန့ၢ်ဘၣ်အါထီၣ်လီၤ. ပခီဖျိဒံးအါဒီးပသ့ၣ်ညါဒံးအါလီၤ. တၢ်လၢသုကခီဖျိ အကီဂ့ၤခဲဂ့ၤ အနးဂ့ၤပှီၢ်ဂ့ၤ မ့ၢ်ဒၣ်တၢ်ခွဲးတၢ်ယာ်လၢသုကသူၣ်ထီၣ်သုကွံာ်သုသီ သုကသူၣ်ထီၣ်သုသးအဂီၢ်လီၤန့ၣ် လၢတၢ်ကီတၢ်ခဲသုဘၣ်ကွၢ်န့ၣ် သးဆံးသးဟးဂီၤနီတဘျီနီတခီၣ်တဂ့ၤ နဝၤ တၢ်ခဲလၢာ်ခဲဆ့န့ၣ် သူၣ်ထီၣ်သုသး သူၣ်ထီၣ်သးလၢ ပနီၢ်ကစၢ် ပတၢ်သူၣ်ထီၣ်သးကကျၢၤဒိၣ်ထီၣ်အဂီၢ် ပတၢ်ခီဖျိအါဒီး ပနၢ်ပၢၢ်တၢ်အါဒီး ပသ့ၣ်ညါတၢ်အါဒီး ပတၢ်မဲာ်နၤအါထီၣ်အဂီၢ်လီၤ. ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်ခွဲးတၢ်ယာ်လၢပကသူၣ်ထီၣ်သးခါဆူညါအဂီၢ်လီၤ. အဃိန့ၣ်န့ၣ် ဘၣ်ပာ်လၢတၢ်ခွဲးတၢ်ယာ်တၢ်ဆိၣ်ဂ့ၤလၢသုဂီၢ်လီၤ. တၢ်လၢသုခီဖျိတခါတခါခဲလၢာ်န့ၣ် ပှၤလၢအကပီၤတဖၣ်ခဲလၢာ် ကွၢ်တၢ်လၢယံာ်ယံာ်ထီထီန့ၣ် ပဘၣ်ကွၢ်တၢ်လၢအဘူးဘူးတဂ့ၤ နဝၤ ပမ့ၢ်ကွၢ်တၢ်လၢအဘူးဘူးတၢ်ဘၣ်ခိၣ်န့ၣ် ပမၤကမၣ်သး ပတဲကမၣ်သးန့ၣ် ပမ့ၢ်ကွၢ်တၢ်မ့ၢ်ယံာ်မ့ၢ်တလဲလံဘျီန့ၣ်န့ၣ် တၢ်လၢပကဘၣ်သးဒ့ၣ်ပာ်မၤလၢအဆံးယံာ်ဖိတဂၤန့ၣ်န့ၣ် မ့ၢ်ဒၣ်တၢ်ဖံးတနဲဖိလၢပတပာ်လၢ ပခိၣ်မုၣ်ဖိဘၣ်ဒီး ပလဲၤကပာ်ကဝီၤဒီး ပပာ်ဖှိၣ်မၤသကိးလၢကီၢ်လဲၢ်လဲၢ်လၢတၢ်ပညိၣ်ထီထီယံာ်ယံာ် လၢပပှၤဒီတကလုာ်အဂီၢ်တၢ်န့ၣ်လီၤ. ပတၢ်ပာ်သးမ့ၢ်လဲၢ်မ့ၢ်ထီန့ၣ် ပဟဲပာ်ဖှိၣ်မၤသကိးဒီးဘၣ်တြီခဲလၢာ်လီၤ. ပတၢ်ပာ်သးမ့ၢ်အံၤမ့ၢ်ဆံးန့ၣ် ပလဲၤမၤသကိးဒီးဘၣ်ညီတညီဘၣ်, ပဟဲမၤသကိးဒီးဘၣ်တညီဘၣ်. အဃိန့ၣ်ဒီးတၢ်မၤသကိးကကဲထီၣ်န့ၣ် တၢ်ပာ်သးကဘၣ်လဲၢ် ကဘၣ်ယိၣ် ကဘၣ်ထီ, အဝဲန့ၣ်န့ၣ် ပဟဲပာ်ဖှိၣ်မၤသကိးဒီးပှၤသ့န့ၣ်လီၤ. အဃိန့ၣ် ပဝဲသ့ၣ်ကိးဂၤဒဲး ပကပာ်ပသးလဲၢ်လဲၢ်ထီထီယိာ်ယိာ်, ဆိကမိၣ်တၢ်ယံာ်ယံာ်, ဒီးပာ်လုၢ်ပာ်ပှ့ၤလီၤသုသး သုအိၣ်ဒီးတၢ်သ့တၢ်ဘၣ်လီၤဆီလၢသုဝဲအိၣ်ဖျဲၣ်လီၤန့ၣ်, တၢ်လၢ်လီၤဆီအိၣ်လၢသုအိၣ်ကိးဂၤဒဲးလီၤန့ၣ်, တဂၤတမံၤတဂၤတမံၤကိးဂၤဒဲးလီၤန့ၣ်, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ထီဘိ ပာ်လုၢ်ပာ်ပှ့ၤလီၤသုသးဒီး တဘၣ်ဆိကမိၣ်ဆံးလီၤသုသးနီတဘျီန့ၣ် တဘၣ်အုၣ်လၢတၢ်အိၣ်သးအဖီခိၣ်န့ၣ်, တၢ်အိၣ်သးတဂ့ၤဘၣ်န့ၣ် ယကဆီတလဲ, တၢ်အိၣ်သးဝဲအံၤန့ၣ် တၢ်ခွဲးလၢယကဘၣ်သူၣ်ထီၣ်တခါခါ, တၢ်ဝဲအံၤလၢတၢ်ဝဲန့ၣ်အဂီၢ် ယကမၤတမံၤမံၤတခါခါ, သုမ့ၢ်ထံၣ်တၢ်လၢအဂ့ၤကတၢၢ်န့ၣ် ဂီၢ်ဘၣ်ဃးလိာ်ဒီးလဲၤ, တၢ်လၢအဂ့ၤကတၢၢ်န့ၣ် ဟံးန့ၢ်ဒီးလဲၤအီၤ, တၢ်လၢတကြၢးတဘၣ်န့ၣ် ပကဘၣ်ဟးဆှဲးအီၤ ပကနၢၤပသး, အဃိန့ၣ် ကၢ်သိးလီၤဒူကတၢၢ်န့ၣ် အဝဲတၢ်တဖျၢၣ်အံၤန့ၣ် ပကဆီလီၤခီၣ်ထံးအိၣ်လၢတၢ်ကပၤလၢန့ၣ်, တၢ်ကပၤဒီးတမ့ၢ်ဘၣ် တၢ်ခၢၣ်သးတမ့ၢ်ဘၣ် ပကဆီဘၣ်တၢ်ခၢၣ်သး, အဃိန့ၣ် ပမ့ၢ်ဘၣ်န့ၣ် ပမ့ၢ်ဆီတၢ်ခၢၣ်သး တၢ်ခၢၣ်သးလိၤလိၤ, မ့မ့ၢ်တၢ်ကပၤဒီးတၢ်ကပၤ, မ့မ့ၢ်တၢ်ခၢၣ်သးတၢ်ခၢၣ်သး, တဲမုၢ်ကၢၢ်ခါန့ၣ်န့ၣ် တမ့ၢ်တၢ်ကပၤယံၤဘၣ် တမ့ၢ်တၢ်ခၢၣ်သးယံၤဘၣ်, လၢတၢ်ကပၤ, တၢ်ကပၤ ဖဲတၢ်ဖးဖီန့ၣ် အတဘၣ်ဘၣ်. အဃိန့ၣ် မ့ၢ်အိၣ်ခၢၣ်သးခၢၣ်သး ဒ်မ့ၢ်တၢ်မဲာ်ထံတၢ်မဲာ်ထံ, တၢ်န့ၣ်အဃိန့ၣ် တၢ်လၢအတလိၣ်ဘၣ်ပမ့ၢ်ပနါန့ၣ် မ့ၢ်ဂ့ၤဘှီန့ၣ်ပှီၤဘှီ မ့ၢ်တြၢၢ်ဘှီဘၣ်န့ၣ်ပှီၤဘှီဘၣ်အီၤ ပမူတၢ်အိၣ်ဖှိၣ်ဒဲး နဝၤ ထံတၢ်တီဆှၢသု ပၢၤသု ဒီးလၢတၢ်ကူတၢ်ဖီ လၢတၢ်ဆၢတဲာ်လီၤသး တဲာ်တဲာ်ဖျုးဖျုးလၢယပှၤကလုာ်အဂီၢ် လၢတၢ်နာ်ဃုာ်ဒီးသးသီ တကလဲၤသကိးတုၤလၢတၢ်မၤနၢၤဖီတၢၣ် တၢ်ဘျုး.